ဆီတဖၣ်အံၤဒိၣ်တၢ်ပိၢ်ဂ့ၤမးပှၤအံၤ, ပှၤကဟဲဖျီလီၤနီၤ, ဆူမဲာ်ညါ, ဘၣ်နံၣ် 10 ဒံးဧါနီၤ. အဝဲဒၣ်ကဲသိး ကီၤလၤသူဖုပှၢ်တဖၣ်န့ၣ် ဒီၣ်လီၤတၢ်နါ, အကဲဟံၣ်ဖိဃီဖိတဒူၣ်မး အဝဲဟဲဒၣ်လၢကီၢ်တၢ်စံးပာ်နီၤ အဝဲသ့ၣ်တဖၣ်န့ၣ်န့ၣ် ခုဖံးခုမၤဒိၣ်မးလီၤ ကဲကဲန့ၣ် သၢလီၤဝဲဒၣ် ကၠီညါလၢကမၤဝဲဒၣ် ဘူၣ်ပှဲၤမးနီၤ. ခီၣ်ဒ့ဖိနီၤ ခီၣ်ဒ့ဖိသ့ၣ်တဖၣ်န့ၣ် ကွၢ်အသူဂီၤဝါလၢအအိၣ်ဒၣ်မးလီၤ, တၢ်တပၤန့ၣ်နးတကဲးနီၤ သူတဘျီ အဒံၣ်နီၤ, ဒ့တပှၢ်ဆီဒ့တပှၢ်န့ၣ် ဝံၣ်ကတၢၢ်လီၤ ယဲယအီၣ်ဝံၣ်တပှၢ်လီၤ, အဘၣ်တနီၤအီၣ်တဝံၣ်နီၤ. မ့ၢ်ဒိၣ်လံနီၤ celebrity တဖု ပှၤကွၢ်နီၣ်ဘၣ်လံနၤဧၢ, ဒီဖိမိၢ်ဒီဖိပၢ်တဖုဝဲန့ၣ်, ပှၤ request ဝဲဒၣ်လံမး. မ့ၢ်အိၣ်လၢတၢ်ကပၤန့ၣ်ဟီ, အကဲဝဲဒၣ်ယၤအံၤတၢ်တဂၤန့ၣ် ယခွါမုၣ်မးဒိၣ်တၢ်ဂ့ၤမး အဝဲန့ၣ် ကးပြါဒီး Korea မုၣ်နီၤ, နံၤဝဲဒၣ် အဝဲအီၣ်မ့ၤဒီးမတၤလဲၣ်န့ၣ် ဆီညါ, အဝဲဒၣ်ဟု, ညါအုၣ်ထံဘီၣ်နီၤ, salad ဒီး, အဝံၣ် မ့ၢ်အိၣ်ဒီးကပၢၤဖးသးပှၢ်သံပှဲၤထးလီၤ, ကွၢ်ဝံၤလံ, မ့ၢ်ဝဲအံၤလဲၤကွၢ်ဝံၤလံ. ပက interview ဝဲဒၣ်သရၣ်မုၣ်တဂၤနီၤ, သရၣ်မုၣ်တဂၤန့ၣ် တနံၤညါန့ၣ် အဝဲဟဲဒၣ်တၢ်တိာ်ကျဲၤအိၣ်ယဲလၢ စံးဆၢပှၤတစဲးဖိကသ့ဧါ, ပအဲၣ်ဒိးသ့ၣ်ညါဝဲဒၣ်တၢ်တိာ်ကျဲၤတနံၤညါအဂီၢ် agenda ဖိမတၤဒုဖိနီၤ. တၢ်တခါန့ၣ် ပကတ့အီၣ်တၢ်ကပီၤနီၤ. ခွဲးခွါနၤ, OK, ခွဲးနၤဒ်, တၢ်ဟးဝဲပၢလီၤဟုလံဧါ, အပၢလီၤလံဒီး, ဝံၣ်တပှၢ် ဝံၣ်တပှၢ် ပျးသုနီၤ ပျးသုနီၤ. စီညး စီညး, စီ, ဆီ, တၢ်ဟဲဆီကပၢၤမ့ၢ်ဆီဆိၣ်လဲၣ်တၢ်ဟဲ camera ဟဲက့ၤသုးသးလၢတပၤလံနီၤ, တၢ်အဲၣ်ဒိၣ်ဧၢ, ဝဲထံၣ်စီၤလီၤတဘျီဃီ, ဖိဒိၣ်ခွါနၤန့ၣ် ဖိဒိၣ်ခွါန့ၣ်, န့ၣ်, ကွၢ်လၢဒံးဒၣ်, န့ၣ်ကွၢ်ဘူၣ်လၢၤဘၣ်, န့ၣ်, အဝဲဒၣ် ပလီၢ်သးနီၤ, 3, 2, 1, action.